Hello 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 ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ် အိၣ်လၢလီၢ်ယံၤလီၢ်ဘူး အိၣ်လၢထံဆၢကီၢ်ဆၢ အိၣ်လၢထံလီၢ်ကီၢ်ပူၤ အိၣ်လၢကစၢၢ် အိၣ်လၢကလိ အိၣ်လၢသုးခိၣ်ထံး အိၣ်လၢဝၣ်ခိၣ်ထံး အိၣ်လၢခူ အိၣ်လၢဝ့ၢ် အိၣ်လၢလၢၢ်ပူၤ အိၣ်လၢလ့ပူၤ အိၣ်လၢသ့ၣ်ကဆူး အိၣ်လၢဝၣ်ကဆူး အိၣ်လၢတၢ်လီၢ်သကုၤဆးဒး နဟူမိၢ်ကလုၢ်ဟဲက့ၤ နဟူပာ်ကထါက့ၤ ယီၢ်ယူယီၢ်ပျၢ် အီပံၤအီပီ ဒ်ဃံဒီးဃီ ကၠီၣ်ထီကၠီၣ်လီၤတဂ့ၤ. အဝဲန့ၣ်အဲၣ်ဒိးတဲသု သုဟူးဒီးသုတဲလၢ တမ့ၢ်လၢပအိၣ်ဃူ KTLA ဘၣ်, ကနၣ်မ့ၢ်ထံ သုပာ်လီၤသုသးလၢသုကူၣ်ဘၣ်ကူၣ်သ့ သုဂဲၤထံဂဲၤကီၢ်အနံၣ်အါလါ တၢ် 76 နံၣ်, ကနၣ်မ့ၢ်ထံ အဝဲပမ့ၢ်ကမျၢၢ်လီၤ ပတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ပ မိၢ်တလဲၤဖးတကီဘၣ်, ပထံၣ်တတုၤကွၢ်တဖျါဘၣ်, ဘၣ်ဆၣ်နာ်က့ဒီး သုတၢ်ဖံးတၢ်မၤအံၤန့ၣ် တမ့ၢ်တၢ်လၢအတီအတြၢ်ဘၣ်. သုတၢ်ကွဲးသုတၢ်တဲန့ၣ် ပှၤမ့ၢ်ကနၣ်တဂၤဂၤန့ၣ် မ့ၢ်ပှၤလၢအကူထံသးပနီၣ်ထီၣ်ကၢၢ်န့ၣ် ပတဲသ့လီၤ. ကနၣ်မ့ၢ်ထံ အဝဲန့ၣ်တမ့ၢ်အိၣ်ဃူပှၤကညီနီတဂၤဘၣ်. ဆၢကတီၢ်ဘၣ်လံ မ့မ့ၢ်မိၢ်ဂ့ၤပၢ်ဝါလၢ သးကမၤန့ၢ်စၢၤဖိမုၣ်ဖိခွါအထံကီၢ်အထံသဘျ့ကီၢ်သဘျ့န့ၣ်ဒီး အကဘၣ်ဆၢထၢၣ်လၢတၢ်မ့ၢ်တၢ်တီဒီး ကဘၣ်ကွဲးထီၣ်လံာ်ကွဲးထီၣ်လဲၣ်. ကညီဖိဧၢ ဆၢကတီၢ်ဘၣ်လံ ပတဲလၢမီၤစိရိၤတဂ့ၤဘၣ်ဒီး ပမ့ၢ်မၤကါအံၤန့ၣ် ပအၢနုာ်လီၤမီၤစိရိၤလီၤ. မၤလၢတဂ့ၤ ဖိမုၣ်ဖိခွါဧၢ, တၢ်ဝဲတကြၢးတဘၣ်ဘၣ် ပတဘၣ်ဖုလိာ်ဝၤလိာ်သးလၢၤဘၣ်. ပမ့ၢ်အ့ၣ်လိာ်သးန့ၣ် ပှၤလၢပတၢ်ဃိၣ်တၢ်ဃၢၤကန့ၢ်ဘၣ်ဖးလဲပှၤ, ပတဲလၢပဖီၣ်တၢ်စုကဝဲၤ ပသးဒုးန့ၢ်ထံဒုးန့ၢ်ကီၢ် ပဒုးလိာ်လီၤပသးအံၤန့ၣ်ဒီး အကဲထီၣ်တၢ်ဝံမဲာ်ဆှးနါ ပတနၢ်ပၢၢ်ပကျိာ် ပတနၢ်ပၢၢ်ပလံာ်ပလဲၢ်ဘၣ်. ပမ့ၢ်နၢ်ပၢၢ်ပလံာ်ပလဲၢ်န့ၣ်ဒီး လီၤမဲာ်ဆှး. အဃိသတးန့ၣ်ဒီး ကဘၣ်တဲဒ်န့ၣ်တမ့ၢ် ကွဲးထီၣ်လံာ်အီၤဒီး သုးခိၣ်အဲၣ်ခွံပှၤကိးလၢကီၢ်လၤဖိ, သုးခိၣ်အဲၣ်ခွံပှၤကိးလၢကီၢ်လၤဖိ, ခီၣ်လီၤပခိၣ်ဧါ, ခီၣ်လီၤပခံဧါ, ခီၣ်လီၤပကပၤ, ပှၤအိၣ်လၢပှၤလီၢ် ပှၤအိၣ်လၢပှၤကျဲဒီး သုလဲၤဒီး သုကလဲၤခးပှၤကညီဒီး ပှၤခီၣ်လီၤဝဲသုခိၣ် ပှၤခးဝဲသုန့ၣ် တၢ်ဟီၣ်ခိၣ်ချၢဃံဒီး တၢ်လဲၤဟီၣ်ခိၣ်ချၢဃံဒီး သုအဲၣ်ဒိးအီၣ်ညါလိာ်ဟီၣ်ခိၣ် သုအဲၣ်ဒိးညါလိာ်ကပံာ်ဒီး သုမၢပှၤဖိမုၣ်ဖိခွါလဲၤမၤသံ ခးသံလိာ်သး မၤသံလိာ်သး သုကဒဲဘါလၢပှၤဖိမုၣ် သုကဒဲဘါလၢပှၤဖိခွါ လီၤလၢသုဖိစိၤ လီၤလၢသုလံၤစိၤ လီၤလၢသုလၢ်စိၤ သုတချုးသံသုကီၢ်ဧၢ, သုခိၣ်ဘီချီခံဘီသရၣ်န့ၣ် သုသ့ၣ်ညါလီၤဝဲသုသး သုကဲမိၢ်ကဲပၢ်, သုကိးလီၤကီသးလၢကညီတၢ်ထူၣ်ဖျဲးသုးမုၢ်ဒိၣ်ဒီး ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး သုတၢ်ဟးဒီး သုလဲၤမၤတၢ်မနုၤအထူၣ်ဖျဲးလီၤ. ဆိကမိၣ်မ့ၢ်ထံမးကညီဖိ. တၢ် ပမ့ၢ်က့ၤကွၢ်ဒီးသုကွၢ် သုးခိၣ်ကျၢၢ်နၢၤဒါတဂၤတမုာ် သုကွၢ်တမုာ်လၢကျဲဖဲလဲၣ်တဘိလဲၣ်. အမိၢ်အပၢ်မ့ၢ်ပှၤမၤတၢ်ပၢၢ်ဆၢဒီး သုကဲဆိကမိၣ်ကီးသၢ ပှၤကညီတဂၤ သုမ့ၢ်တဲလၢပှၤတဂ့ၤဘၣ်န့ၣ် သုဆိကမိၣ်လီၤကွၢ်သုသး သုဂ့ၤထဲလဲၣ် ဒီးသုမၤတၢ်အဘၣ်ထဲလဲၣ် အတီထဲလဲၣ် ဆိကမိၣ်ကွၢ်မ့ၢ်ထံသု. သုကစၢ်မၤမ့ၢ်ဂ့ၤ အိၣ်ဒံးသုဖိသုလံၤ သုလံၤသုလိၤသုလၢ် သုကွၢ်လီၤ သုခီၣ်ထံးဖျါကွၢ် သုမုၢ်နံၤမုၢ်သီလၢ အကတၢၢ်န့ၣ်ဒီး သုထံၣ်အီၤသ့က့ၤဧါ သုကွၢ်ဖျါက့ၤဧါ သုဆၢတဲာ်အီၤဘၣ်က့ၤဧါ ဆိကမိၣ်မ့ၢ်ထံဧါ ကညီဖိသ့ၣ်. ပမ့ၢ်တဲဒီးကဲထီၣ်လၢ ပတဲလၢပတဲဆူတဲဆါသု ဒီးသုကဲထီၣ်ပှၤကညီဖိဒ်သိးသိးဒီး အအံၤခဲအံၤန့ၣ် တဲဒီးယါကါလံ, သုတလီၤဆီဒီးမ့ၢ်အီၣ်လဲၣ်ဘၣ်န့ၣ်ဒီး သုလဲၤဒုးမ့ၢ်အီၣ်လဲၣ်ခီမ့ၢ်အိၣ်ဘၣ်. သုကမၤအီၣ်မုၢ်ကျိၤဝဲၤကွာ်ဒီး သုမၤအီၣ်မုၢ်ကျိၤဝဲၤကွာ်ဘျီဒီး သုထီဒုၣ်ထီဒါအံၤ သုမုၢ်သံၣ်ဘိဒီး သုမ့ၢ်ဒုးလိာ်ယၤလိာ်သး ဒီး သုးခိၣ်အဲၣ်ခွံပှၤအိၣ်သုးက့လွံၢ် ပှၤကုၢ်ထီၣ်သုးက့လွံၢ်ဒီး အဟီၣ်ခိၣ်ကပံာ်တအိၣ်မ့ၢ်ဝဲလဲၣ် အအိၣ်အလီၢ်တအိၣ်မ့ၢ်ဝဲလဲၣ်. သုတၢ်ဝဲန့ၣ် မီၤစိရိၤတၢ်မၤလီၤ. ဒ်သိးဘၣ်အူကၠံန့ၣ် သုးမီၤစိရိၤတအဲၣ်ဒိးခူၣ်လီၤလၢဟီၣ်ခိၣ်လိၤဘၣ်. တဲဝဲလၢအဟီၣ်ခိၣ်တအိၣ်ဘၣ် ကပံာ်တအိၣ်ဘၣ် တတၢ်ဒီးထံတတၢ်ဒီးကီၢ်ဘၣ်. သုတၢ်တဲ သုတၢ်မၤန့ၣ် လဲၤဒီးမီၤစိရိၤဒ်သိးသိးလံဒီး ထံဖိကီၢ်ဖိသ့ၣ်ဧၢ, သုမ့ၢ် သုကဲအီၣ်ပှၤကညီကွၢ်မ့ၢ်ထံ သုခိၣ်သုနၢ်တနီၤ တၢ်ဖံးတၢ်မၤအံၤ အကျဲလိၤတလိၤ, အတၢ်မ့ၢ်တၢ်တီအိၣ်တအိၣ်, သုအိၣ်ဒီးမဲာ် သုအိၣ်ဒီးသုသး သုအိၣ်ဒီးသု တၢ်သူၣ်နူသူၣ်နၢ်, ပဲာ်ထံနီၤဖး ဆိကမိၣ်အီၤမ့ၢ်ထံ, ခိၣ်နၢ်တၢ်မၤခဲအံၤန့ၣ် ယတဲသုလံ. ဆူၣ်ပိာ်ဆူၣ်လၢကစၢ် ဆူၣ်မီၤဆူၣ်လၢကစၢ် သုမ့ၢ်အိၣ်ဘံၣ်မဲာ်တဲာ်နၢ်လီၤကါအံၤဒီး ပှၤမူအ့ၣ်သုသုအ့ၣ် ပှၤမူဆံးသုသုဆံးဒ်တမ့ၢ်တၢ်ဂ့ၤဘၣ်. ဆၢကတီၢ်ဘၣ်လံ ကၠီၣ်ထီၣ်မဲာ်အီၣ်ရနါ ဆၢကတီၢ်မ့ၢ် မ့ၢ်တဂ့ၤလၢစုမုၢ်ဒီး ဒီးဝ့ၢ်စုမုၢ် မ့ၢ်တဂ့ၤလၢစုနၢ ဒီးဝ့ၢ်စုနၢ ဂဲၤဆၢထၢၣ်ဟီ, သုကဂဲၤဆၢထၢၣ်ဆၢကတီၢ်ဆံးအံၤလဲၣ်. အန့ၣ်မ့ၢ်ဟူးဒီးထံၣ်လီၤလၢ ထံၣ်လိာ်လၢအတၢ်ကမၣ် ဒုၣ်ဒါဟီတဲထံၣ်ဝဲတၢ်ကမၣ်, ပကွၢ်လၢ KIC တဲဝဲဒၣ် ပဖီၣ်န့ၢ်ဒုၣ်ဒါ ပကွၢ်ထွဲအဂ့ၤဂ့ၤ ပဒုးအီၣ်ဒုးအီ, သုထံဖိကီၢ်ဖိ သုသုးမုၢ်သံၣ်ဘိ သုမ့ၢ်မၢကဒုးလိာ်ယၤလိာ်သးမ့ၢ် သုမ့ၢ်ကီခိၣ်နၢ်ဒ်လဲၣ်တကလုာ်လဲၣ်. သုဆ့ၣ်နီၤကီးလၢလီၢ်ခၢၣ်သးဒီး ဆိကမိၣ်ကီးမ့ၢ်ထံ သုကဲမိၢ်ကဲပၢ်ဒီးကွၢ်ဂီၤလၢမ့ၢ်ထံ, သုကဒဲးဘးလၢပှၤဖိမုၣ် သုကဒဲးဘးလၢပှၤဖိခွါ, ပှၤဖိမုၣ်ဖိခွါန့ၣ် ပှၤလံၣ်အီၤဒ်ထံ ပှၤသိးအီၤဒ်ဖဲ သုမ့ၢ်သးဒုးန့ၢ်ထံဒ်န့ၣ်ဒီး ကီၢ်ကီဒီး သုကဲမိၢ်ကဲပၢ်ဒီး သုထံဖိကီၢ်ဖိကီၢ်ကီဒီး ဘၢဘၢသုမဲာ်ဆှးတသ့ခါအံၤ, သုမဲာ်သးခါတမ့ၢ်သုလဲၤပာ်က့ၤဖဲလဲၣ်, သုမဲာ်ဆှးတသ့ဘၣ်ခါအံၤ ဖးနးညါလီၤ. အဃိသတးန့ၣ်ဒီး တကြၢးတဲဘၣ်န့ၣ် ပဘၣ်တဲလီၤတၢ်ဝဲန့ၣ်, ပမ့ၢ်တၢ် ပကဲထီၣ်ပှၤကညီဖိဒ်သိးသိးတတဲဘၣ်န့ၣ်ဒီး တၢ်သွံၣ်တပူၤပခိၣ်ဘၣ်. သုမ့ၢ်တမၤထွဲဒီး တၢ်သွံၣ်ပူၤပခိၣ်လီၤ. အအံၤသုတဲလၢသုးခိၣ်အဲၣ်ခွံ ခးသု သုလဲၤဆီအီၤဒီး သုတဲလၢအဟဲဆီသု, သုလဲၤခးဒီး တဲလၢသုလဲၤခးသု နာ်က့တၢ်မ့ၢ်တၢ်တီန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. ပှၤကညီထံၣ် ယွၤထံၣ်ပှၤအသး ပှၤကညီထံၣ်ပှၤအမဲာ်လီၤ. သုတၢ်မ့ၢ်တၢ်တီတၢ်တမ့ၢ်တတီန့ၣ် အိၣ်လၢတၢ်စံၣ်ညီၣ်တဂၤန့ၣ်အစုပူၤခဲလၢာ်လီၤ. ပဝဲဒ်ပတစံၣ်ညီၣ်သုဘၣ်, ပဆၢတဲာ်န့ၢ်သုတဘၣ်ဘၣ်. သုတၢ်တတီတလိၤန့ၣ် ကဘီးဃာ်ကဒါက့ၤအသးခဲကဒီး သုအိၣ်အလီၢ်တဘၣ်ကျဲတဘၣ်လၢၤဘၣ်. သ့ၣ်ညါလီၤသုသး သုကဲမိၢ်ကဲပၢ် တၢ်တီတၢ်လိၤတၢ်တတီတလိၤန့ၣ် တၢ်ဆၢကတီၢ်ခဲအံၤန့ၣ်ဒီး ဘူးအီၤလၢမုၢ်နံၤခံကတၢၢ်လံ. တၢ် ပှၤယိၤလၢတၢ်ဘျးမၤနၢၤတၢ်တီန့ၣ်ဒီး မုၢ်တနံၤဒ် ပှၤစံၣ်ညီၣ်တီတၢ်ကအိၣ်ဝဲတဂၤလၢကစံၣ်ညီၣ်တီတၢ်လၢသုဖီခိၣ်လီၤ. ခီကွၢ်သၢပလၢအကတၢၢ် သုတၢ်လဲၤကျဲအံၤ သုကလဲၤခီၣ်ပှ့ၤနံၣ်ပှ့ၤလါလဲၣ် ပှ့ၤကၠိလဲၣ် ခီကွၢ်ကၠါထံ အအံၤန့ၣ် ပနၢ်ဟူကဒီးယါကဒီးလံ, ခးလိာ်ကသးလံ, ခး, ခးမ့ၢ်န့ၣ်အီၣ်လိာ်သုသးဒ်သိးပတဲန့ၣ် သုတၢ်တအီၣ်ဒိၣ် သုတၢ်အီတအိၣ်ဘၣ်, ပမ့ၢ်တဲဒီးသုကနၣ်တမုာ်ဘၣ်, သုတဲလၢပဟးတဲနါစံၣ်တဲနါကိၤတၢ် ဒီး ခးလိာ်သုသးဒီး ဖီအီၣ်လိာ်သုသးယၤခီယၤခီန့ၣ်, ခးန့ၢ် KTLA ဒီးဖီအီၣ် KTLA, KTLA ခး KNU န့ၣ်ဒီးဖီအီၣ် KNU န့ၣ်, ဖီအီၣ်လိာ်သုသးယၤခီယၤခီန့ၣ်, မ့ၢ်အီၤလဲၤကဒဲဒၣ်ဝဲအစု တၢ်သုကဲမိၢ်ကဲပၢ်သုဆ့ၣ်နီၤကီးလၢလီၢ်ခၢၣ်သးဒီး သုတဲကီးလၢသုကမၤန့ၢ်ထံမၤန့ၢ်ကီၢ်, ဒီးသုဂဲၤဂဲၤလီၤသုမၢပှၤဖိမုၣ်ဖိခွါအ့ၣ်လိာ်သး တၢ်ခါတၢ်အ့ၣ်လိာ်သးခါအံၤ ပသ့ၣ်ညါလၢလ့ထံၣ်နီၢ်ကယဲၢ်တဆီဘၣ်တဆီအံၤ, ထံဖိကီၢ်ဖိဘၣ်ပျံၤဘၣ်ဖုးဒုးလီၤတၢ်ဒီယုၢ်လၢ သုတၢ် သုဖီၣ်သးစုကဝဲၤဒီးသုအ့ၣ်လိာ်ကိၣ်လိာ်သုသးကါန့ၣ်, သုအ့ၣ်လိာ်ကိၣ်လိာ်သုသးဒီးသုဃုထၢဒီးပှၤဖိမုၣ်သုထၢဒီးပှၤဖိခွါ, ဒီး သုတဆိကမိၣ်လၢၤနီတဘျီလၢၤ ဒီးပှၤဖိမုၣ်ဂ့ၤပှၤဖိခွါဝါဒီးဘၣ်အ့ၣ်လိာ်ကိၣ်လိာ်သးလီၤ. သုမ့ၢ်လဲၤအ့ၣ်လိာ်ကိၣ်လိာ်သးဒီးသံဒီး တမ့ၢ်သံလၢထံကီၢ်လၢၤ ပှၤလုၢ်ကီၢ်သံလၢတၢ်ဒီသဒၢက့ၤသုလီၤ. အဃိသတးန့ၣ်ဒီး ဟီၣ်ခိၣ်ကပံာ်ဒီးသုဟဲထီၣ်, သုဟဲစံၣ်လီၤတိခိၣ်မ့ၢ် သုဟဲကၠီၣ်ဒီးဃဲၤ သုဟဲကၠီၣ်ဒီးကျး သုဟဲဝံဒီးဟီၣ်ခိၣ် သုဝံဒီးကပံာ် သုဝံဒီးသ့ၣ်ခိၣ် သုဝံဒီးဝၣ်ထံ သုဝံဒီးလၢၢ် သုဝံဒီးလ့ သုဝံဒီးထံနၢ် သုဝံဒီးထံကျိဧါ. ဆိကမိၣ်လီၤကီသုတၢ်အိၣ်မူန့ၣ် သုဟဲကၠူယၢ်ခီလီၤဒီး သုဟဲထံၣ်ဒီးဟီၣ်ခိၣ်တဘ့ၣ်ဘျီဒီး သုအ့ၣ်လိာ်ဂၤလိာ်သုသး, ဘျီသုတဲလၢသုသးမၤန့ၢ်ထံမၤန့ၢ်ကီၢ်ဘျီဒီး သုမ့ၢ်ပှၤဖိမုၣ်ဖိခွါဒုးလိာ်ယၤလိာ်သးန့ၣ် ကျဲဝဲန့ၣ်မ့ၢ်အဘၣ်ကီယၤ ဆိကမိၣ်အီၤမ့ၢ်ထံမီၢ်တၢ်န့ၣ်ဒီး ကြၢးကီလၢသုဆိကမိၣ်ဝဲကညီဖိဧၢ အဝဲန့ၣ်တၢ်တခါနီၤ, အန့ၣ်တခါဒံးလီၤ. ခံခါတခါန့ၣ်ဒီး အအံၤန့ၣ် ပမ့ၢ်က့ၤကွၢ်န့ၣ် တဲဒၣ်ခးလံ ခးကီလၢလါထီၣ် 3 သီန့ၣ် ခဲအံၤန့ၣ် မ့ၢ်ဆါလၢပအိၣ်ဘၣ်န့ၣ် 6 သီလံ သုအိၣ်ဘၣ်န့ၣ် 7 သီလံ. ခးမ့ၢ်ဆူၣ်အီၤ, ခးပၢၢ်လၢ သုချံတအိၣ်လၢၤ စၢၤတအိၣ်လၢၤဘၣ်န့ၣ် မၤမ့ၢ်ဆူၣ်, တၢ်ဝဲအံၤန့ၣ် ထံဖိကီၢ်ဖိန့ၣ် ကွၢ်က့ၤဝဲဘျီတဘၣ်လၢၤဘၣ် တၢ်ဝဲန့ၣ်, တၢ်တဘၣ်လၢထူသး တၢ်တဘၣ်ယွၤလၢသးဘၣ်. ဒီးသုတၢ် သုဃူလိာ်သုသးန့ၣ် မၤမ့ၢ်ဆူၣ်အီၤ, သုမၤလၢာ်မၤလ့မၤထူမၤခဲဒီး ပှ့ၤတၢ်စုတၢ်ကဝဲၤဒီး ဒုးလိာ်လၢသုသးန့ၣ်, ဒီးဟံၣ်မ့ၢ်အီၣ်လဲၤလၢအမိၢ်ပှၢ်ဒီး သုဟံးဒီးလၢအအ့ၣ်ဆံၣ်ဒီး မ့ၢ်အီၣ်လဲၤခီဟဲခးသံနီၤဒီး သုခးသံလိာ်သးသုနီၤဘျီန့ၣ် ဘၣ်မဲလီၤ. အဝဲန့ၣ်ဒီး ကမ့ၢ်တၢ်ဂ့ၤလၢသုဂီၢ်လီၤ. မၤမ့ၢ်ဆူၣ် မ့ၢ်အီၣ်လဲၤခီခးလီၤလၢကဘီယူၤခိၣ်, ဒီးတစှၤလီၤဘၣ်ဒီး သုဟဲသုခးစှၤလီၤသုသးန့ၣ်, ခီဖျိလၢသုမ့ၢ်စှၤလီၤဘျီဒီး သုကမၤအီၣ်က့ၤဟီၣ်ခိၣ် အါယၤပၢ်ယၤပၢ် ပှၤတဲသုတအိၣ်လၢၤ ပှၤကနိသုတအိၣ်လၢၤ ပှၤခးသုတအိၣ်လၢၤဘၣ်ဒီး မၤမ့ၢ်ဆူၣ်ဟီ ကညီဖိသ့ၣ်, သုကဲမိၢ်ကဲပၢ်သုမဲာ်ဆှးတသ့ဘၣ်ခါအံၤ ဖးကီလီၤ. သုကိးလီၤကီသုသးလၢခိၣ်လၢနၢ်လၢသးသးကမၤန့ၢ်ထံမၤန့ၢ်ကီၢ်, သုတဲလၢ သုကိးလီၤသးလၢကညီဒီကလုာ်စၢဖှိၣ်ကရၢ, သုစၢဖှိၣ်တၢ်မနုၤလဲၣ်, သုစၢဖှိၣ်က့ၤတၢ်မနုၤလဲၣ် ပသ့ၣ်ညါလၢၤဘၣ်. ပမ့ၢ်က့ၤကွၢ်လၢကၠီကၠီကီၢ်သူလ့ၤတဲဝဲဒၣ်လၢ ပတပာ်လုၢ်ပာ်ပှ့ၤပခိၣ်ပနၢ်ဘၣ်. ပခိၣ်ပနၢ်ဒ်ဒီး တၢ်ပှၤသးပှၢ်တဲကသ့ၣ်ယီၣ်ကဆီဆီယီၣ်ကွီၢ်ကၠီဒီး နယီၣ်ပှၤကညီသ့ ပှၤကညီယီၣ်နၤသ့ဒီး အံၤမ့မ့ၢ်ခိၣ်နၢ်လၢအဂ့ၤဝါ ခိၣ်နၢ်လၢသးမၤန့ၢ်ထံမၤန့ၢ်ကီၢ် ခိၣ်နၢ်လၢသး ကပၢအီၤထံပၢအီၤကီၢ်ဒ်ဒၣ် ထံဖိကီၢ်ဖိ တဲတၢ်ထဲထဲအံၤ ထံဖိကီၢ်ဖိ ဘိးဘၣ်သ့ၣ်ညါ ထဲထဲအံၤဒၣ်ကြၢးလၢကဘၣ် ဆိကမိၣ်ဝဲလံ တဆိကမိၣ်ဝဲဒၣ် ပနာ်အီၤဆါဒီးအီၤ တကျိၤသီဒီးသီ, ဆိကမိၣ်ဒိၣ်လီၤအသးလၢ တၢ်ဒိၣ်န့ၢ်အီၤကသ့ၣ်ဒိၣ်လဲၣ်, တၢ်ဒိၣ်န့ၢ်အီၤကဆီဒိၣ်လဲၣ်, တၢ်ဒိၣ်န့ၢ်အီၤထူဒိၣ်လဲၣ်, တၢ်ဒိၣ်န့ၢ်အီၤယွၤဒိၣ်လဲၣ်ဒီး ပာ်လီၤသးလၢပှၤဒိၣ်ကတၢၢ်လီၤဒီး အကတၢၢ်ကတၢၢ်လီၤဒီး မၤနးလီၤပှၤထံဖိကီၢ်, မၤနးက့ၤလီၤထံဖိကီၢ်ဖိ, မၤနးက့ၤလီၤသုးမုၢ်သံၣ်ဘိလီၤ, မၢလီၤတၢ်အ့ၣ်လိာ်ဆိးလိာ်ကသးဒီး မၤသံလီၤ. အအံၤပှၤတဲဝဲ လဲၤထီၣ်လၢသုးခိၣ်အဲၣ်ခွံတၢ်လီၢ်န့ၣ် သံအဂၤ 10 ဘျဲၣ်လံ, ဘၣ်ဒိဒီးသံန့ၣ်အဂၤ 20 ဘျဲၣ်လံ. လဲၤခါမ့ၢ်ဆူၣ်သုးခိၣ်အဲၣ်ခွံန နမၤမ့ၢ်န့ၢ်အစိၣ်ကျါန့ၣ် ဖီအီၣ်ဝဲအီၤန့ၣ် နခိၣ်လီၤန့ၣ် လီၤကီရၣ်, ဒီးနာ်က့ဒီး နမၤ KTLA မ့ၢ်န့ၣ်ဒီးဖီအီၣ်န့ၣ် သုခိၣ်လီၤန့ၣ် လီၤကီလီၤ. တၢ်သုတၢ်ဖံးတအိၣ် သုတၢ်ညၣ်တအိၣ်, သုဘၣ်ဒုးသုဘၣ်ယၤဒီး ပယီၤဖဲန့ၣ် သုဘၣ်ဒုးဒီး သုပှၤကလုာ်ဖဲန့ၣ်ဒီး သုဃုအီၣ်တချုးဃၣ်အီၣ်တချုးဒီး အဝဲန့ၣ်ကသူအီၣ်ဘီၣ်လီၤ. ဖီအီၣ်အီၣ်တူၢ်အီၣ်ကလီန့ၣ် အန့ၣ်မးဒီးသုထံကန့ၢ်ကီၢ်ကန့ၢ်, ဒီးသုထံဖိကီၢ်ဖိဆၢနာ်က့ဒီး အီၣ်ထီၣ်တဘူၣ် အီၣ်ထီၣ်တဘူၣ် ကျၢၤလီၤတဘူၣ် ပျံၤ နဝတ ပျံၤမီၤစိရိၤတနီၤ ပျံၤအပှၤကလုာ်ဖီၣ်တၢ်စုကဝဲၤတနီၤ မၤမ့ၢ်ဆူၣ် လၢန့ၣ်နကွၢ်ပှၤတဲလၢသုးက့ယဲၢ်ပှၤတဲ ပယဲၢ်ခး KNLA, KNLA တဲလၢခးပယဲၢ်, ဘျီန့ၣ်ပတဲလၢ ဖုပူၤဘံၣ်ဟဲထီၣ်ဘှီဒီးသုးမီၤစိရိၤ, ဒီးဘၣ်မၤလီၤသုတၢ်, နဘၣ်ကးဒံးကးညၣ်လီၤတၢ်ဆၢကတီၢ်ခဲအံၤ, ကွၢ်လီၤလၢထံလဲၤမ့ၢ်သ့ညၣ်လဲၤမ့ၢ်သ့ဒီး မူတနံၤဂီၢ်တနံၤဂီၢ်ဒီး ယါထွံၣ်ထွံၣ်အီၤတလိၣ်ထံတလိၣ်ကီၢ်ဘၣ်. ပှၤတစိၤလဲၤပှၤတစိၤဟဲလီၤ, ဟဲတစိၤဒုးဟဲစိၤ ခံစိၤဒုးဟဲတစိၤ, အီၣ်ဖီၣ်ယၤဟဲခံစိၤဖီၣ်ဖီၣ်ယၤလီၤ. ပှၤသးပှၢ်တဲ တဂ့ၤဒၣ်လၢမုၢ်ဃါတ့ဒိၣ်ဂ့ၤဒိၣ်ဝါဒိၣ်တသ့ဘၣ်, ဆီပိာ်ဃဲန့ၣ်ဘၣ်ထံလီၤဒၣ်ကစၢ်သုလီၤ. ဘၣ်ဆီပိာ်ဃဲမံတသ့ဘၣ်မံသကိးလၢအ့ၣ်ခိၣ်လီၤနဝါ, ဘၣ်နီတမံၤဘၣ်ကိၢ်သံကီၢ်သံတဂ့ၤ, ယါမ့ၢ်န့ၣ် ကဲထီၣ်ပှၤကညီ အဆၢကတီၢ်ဘၣ်လံလၢကဘၣ်စၢဖှိၣ်လိာ်သး ကဘၣ်ပျၢ်လိာ်သးတၢ်ဂံၢ်စၢ်ဘါစၢ်, ကဘၣ်ဃုက့ၤဒုၣ်ဒါတၢ်ဂ့ၢ် အဂံၢ်ထံးဃံလၤတၢ်လၢ မုၢ်မဆါတနံၤဒီးဆိကမိၣ်ထံဝဲဒၣ် တၢ်အံၤဒၣ်တၢ်မၤသးခဲလၢာ်န့ၣ် မ့ၢ်ဒုၣ်ဒါအထံရူၢ်ကီၢ်သဲးတကွီၢ်လီၤ. ဃုာ်ဒီးတဲကွၢ်သးမၤလၢ federal, federal ဒ်ဘၣ်မၤဒ် အတဘျုးပတီၢ်နမၤအပတီၢ်လၢအဆံတဂ့ၤ. နထံရူၢ်ကီၢ်သဲး အမဲာ်ခံန့ၣ်မ့ၢ်လဲၤကၢဒီးမ့ၢ်အီၤလဲၣ် အထံရူၢ်ကီၢ်သဲးမဲာ်ခံန့ၣ် အစိၤ 7000 8000 န့ၣ် သုမ့ၢ်န့ၢ်တၢ်သဘျ့ သုမ့ၢ်န့ၢ်တၢ်မုာ်တၢ်ခုၣ် သုမ့ၢ်န့ၢ် federal န့ၣ် ကွၢ်လၢသုကတဲ သုသးပှၢ်တဆၢ သုလဲၤပူၤလၢာ်ကၠီလၢက့ၤ လၢသုဖိသလံၤမးကလဲၤပူၤဒ်န့ၣ် တန့ၢ်ဘၣ်တၢ်မုာ်တၢ်ခုၣ်နီတဘျီဘၣ် သုတၢ်လဲၤကျဲဝဲန့ၣ် အိၣ်ဒၣ်လၢပှၤကူၣ်အီၣ်သု ပှၤကမၤလီၤကပုာ်န့ၢ်သုဒီး ပှၤကအီၣ်ဝဲသုဟီၣ်ခိၣ်ကပံာ် ဘျီန့ၣ်ကမၤနးဒီးသုထံဖိကီၢ်ဖိ ဘျီန့ၣ်ဒီး ကဟဲသွံၣ်နုာ်သုဒီး ကလဲၤကသံၣ်ဒီးသီဒီးတၢ်မူၤတၢ်ဘှီးဒီး ကအီၣ်ပၠးဒီးသုဟီၣ်ခိၣ်ဘျီ ကမၤကလုာ်ကလိၤသးဒီးသုပှၤကလုာ်ဘျီ သုသုးမုၢ်သံၣ်ဘိ သုထံဖိကီၢ်ဖိကအီၣ်လိာ်အီလိာ်သးလၢတၢ်မုာ်တၢ်လၤလၢတၢ်မူၤတၢ်ဘှီးဘျီဒီး တၢ်ခဲလၢာ်န့ၣ် ဒုၣ်ဒါကမၤဟးဂီၤသုန့ၣ် သုဃူဝဲကျဲဘိဘိလီၤ. ခီကွၢ် ပတၢ်တဲအံၤန့ၣ်မ့ၢ် တၢ်လဲၤမူခိၣ်သုဒၢမ့ၢ်လွဲန့ၣ် တၢ်ဝဲတလွဲဘၣ်. ပှၤထိၣ်လီၤကဆှၣ်သးလၢပှၤကအီၣ်လၢာ်ဝဲသုဟီၣ်ခိၣ်ကပံာ်ဒီး ပှၤကမၤနးက့ၤ သုထံဖိကီၢ်ဖိလၢပှၤလၢခံတစိၤဘၣ်တစိၤအဂီၢ်လီၤ. တမ့ၢ်သုပှၤဟ့ၣ်သုတၢ်မုာ်တၢ်ခုၣ်အနီၢ်သ့ဘၣ်. သုဂဲၤလိာ်အနံၣ်ပှဲၤန့ၣ်န့ၣ် ဒုၣ်ဒါန့ၣ် အလံာ်တၢ်အလီၢ်တၢ်န့ၣ်ဒီး သုသ့ၣ်ညါကလီၤ. သုတဲလၢဒုၣ်ဒါလံာ်တၢ် ဒုၣ်ဒါလီၢ်တၢ်, သုလဲၤကၢသုထံရူၢ်ကီၢ်သဲးအမဲာ်ခံဒီး ဒုၣ်ဒါန့ၣ် အထံရူၢ်ကီၢ်သဲးအမဲာ်ခံန့ၣ် တစိၤသုတၢ်ခိၣ်ခံ သၢစိၤဝဲလွံၢ်စိၤဝဲအစိၤလၢအကထိဂ့ၤတမ့ၢ်တၢ်ညီဘၣ်. ခီကွၢ်ပၢၢ်လၢအကတၢၢ် တမ့ၢ်ပတဲနါစိၤတၢ်ဘၣ်. နကွၢ်လီၤသုကၢသုထံရူၢ်ကီၢ်သဲးအမဲာ်ခံ နကွၢ်သုကဒဲကဒဲ သုအီၣ်လိာ်သုသး သုတသးကညီၤလိာ်သုသး, သုဃုထၢထီၣ်ပှၤဖိမုၣ်ဖိခွါဒီး သုမၢလဲၤအီၣ်လိာ်သး ဒုးလိာ်သးယၤလိာ်သးန့ၣ် တမ့ၢ်တၢ်ဂ့ၤနီတကဲးဒီး တၢ်ကတိၤလၢခံကတၢၢ်, ယပှၤကလုာ်ထံဖိကီၢ်ဖိ, ပှၤကညီဆှါန့ၣ်ဆှါလၢအမဲာ်မူသးဝးဒံး, ဒီးသုအိၣ်ဒီးသုနၢ်, ဒီးသုနၢ်, သုအိၣ်ဒီးမဲာ်ကွၢ်တၢ်, သုအိၣ်ဒီးသးဒီးဆိကမိၣ်တၢ်, တၢ်ဂ့ၤဒီးတဂ့ၤ, အဆၢကတီၢ်ဘၣ်လၢသုဘၣ်ဂဲၤဆၢထၢၣ်ဃဲးနီၣ်ဘှ့ၣ်ဘီထါလူကဘၣ်ဂဲၤထၢၣ်လံ သုတဂဲၤထၢၣ်လၢအဆၢကတီၢ်ဖဲလဲၣ်. သုမ့ၢ်တဂဲၤထၢၣ်လၢၤဘၣ်လီၤဒီး မုၢ်တနံၤဒ် ဃဲၤလီၤမၤဒီးပှၤကဒုးလီၤဝဲဒီးဒီသပှၢ်ကတၢၢ်လီၤန့ၣ်ဒီး အဝဲန့ၣ်ပသမၢအလီၢ်တအိၣ်နီတကဲးဘၣ်. အဃိန့ၣ် ယအဲၣ်ဒိးတဲသုကၢ်န့ၣ်လီၤ. သုမ့ၢ်ကနၣ်ဒီးကနၣ်လီၤ. သုမ့ၢ်တဲလၢပတဲကမၣ်တၢ်ဒီး ကွၢ်လၢသုကစၢ်လီၤ. ယတၢ်တဲတၢ်ထဲလီၤ. ယွၤကဆိၣ်ဂ့ၤပကီၢ်သူလ့ၤ ကဆီၣ်ဂ့ၤဒီးကီၢ်အမဲရကၤ. တၢ်ဘျုး.